Hello hello, အိၣ်မုာ်ဆိးပၢၤ, တဟါအံၤဒုးတိၢ်လိာ်သးဒီးလၢ ထံလၢမဲာ်ဟူလၢနၢ်အပူၤဒီးလံ. အဝဲဒီးကဒုးနၢ်ဟူဒီး ဖိဒိၣ်မုၣ်ဖိဒိၣ်ခွါ, လံၤမုၣ်လံၤခွါသ့ၣ်တဖၣ်ညါလၢတၢ်လၢပျၢၤအသီတဖျၢၣ်ဒီး တၢ်လၢပျၢၤအသီတဖျၢၣ်ဒီး အဝဲအံၤန့ၣ် တၢ်လၢပျၢၤန့ၣ် အမံၤန့ၣ်မ့ၢ်ဝဲဒၣ် နီၢ်တနၢ်ထူ, နီၢ်တနၢ်ထူ, ဒီးကၠီကျၢၤဒိၣ်, ကၠီကျၢၤဒိၣ်ဒီးနီၢ်တနၢ်ထူ, မ့ၢ်ကမၤသးဒ်လဲၣ်ဒုးသ့ၣ်ညါဘၣ်နီၤ, သုခိးကနၣ်ပယၤဝဲလီၤ. ဒီးတၢ်ပှၤတဲဝဲဒၣ်န့ၣ် အလီၤဝဲဒၣ်တစိၤတစိၤတစိၤ ဘၣ်ဒီးတဘျုးစိၤညါ, ကဲဒီးပကစးထီၣ်တထံၣ် ကဲလၢပျၢၤန့ၣ်နၤ, တၢ်တဲဝဲဒၣ်စီၤပၤအိၣ်တဂၤ, စီၤပၤ, စီၤပၤအိၣ်တဂၤန့ၣ်ဒီး တၢ်ကၠီၤလိၣ်စီၤပၤအိၣ်ဝဲဒီးဖိအိၣ်ဝဲဒီးမါသု, စီၤပၤအိၣ်တဂၤန့ၣ် အိၣ်ဝဲဒီးအမါ အိၣ်ဝဲဒၣ်ဒီးအဖိခွါတဂၤနၤ အိၣ်ဝဲဒၣ်ဒီးအဖိခွါတဂၤ တၢ်တဘျီန့ၣ်ဒီး ပအိၣ်ဝဲဖဲန့ၣ်ယံာ်ထီၣ် ယံာ်ထီၣ်ဒီးဒိၣ်ထီၣ်ဒိၣ်ထီၣ်နၤ, အဖိခွါတဂၤန့ၣ်ဒီးဒိၣ်ထီၣ်ဒိၣ်ထီၣ်ဘျီဒုး ကွၢ်ဝဲတၢ်ဒုး ဖိဝဲဒုးမ့ၢ်အိၣ်ဖဲဒုး တသ့တၢ်ကူၣ်ဘၣ်ကူၣ်သ့ဘၣ် ကဘၣ်ဆှၢအီၤလၢတၢ်ကူၣ်ဘၣ်ကူၣ်သ့အလီၢ်လီၤ. ပှၤမ့ၢ်တဘျီညါန့ၣ်တၢ်ဒီး တဲဝဲအဖိခွါန့ၣ် တဲဝဲ, လဲၤဃုမၤလိတၢ်, တဲဝဲ, နတမၤလိတၢ်ဘၣ်ဒုး တဲဝဲ, နတသ့တၢ်ကူၣ်ဘၣ်ကူၣ်သ့ဘၣ်, တဲဝဲ. လဲၤဃုမၤလိတၢ် တဲဝဲဒီး မ့ၢ်တဘျီညါဒီး ကၢ်သိးဝဲအပၢ်တဲအီၤန့ၣ်သု, အပၢ်တဲအီၤလၢလဲၤမၤလိတၢ်ဘျီဒီး ဘၣ်လဲၤဒီးဘၣ်လဲၤဧါ. တဘျီညါန့ၣ် တၢ်မၤထီၣ်ဝဲဒီးအထၢၣ်ဒီးအမိာ်ဒီးအဆ့ဒီးအယၣ်သု, ပှၤဝံၤလံတဘျီန့ၣ် တဲအပၢ်န့ၣ် တဲဝဲ ကဘၣ်လဲၤမၤလိတၢ်ဖဲလဲၣ် တဲဝဲ. အပၢ်တဲ နကဘၣ်လဲၤမၤလိတၢ်လၢဖုအ့သ့းအိၣ် တဲဝဲ. နကဘၣ်လဲၤမၤလိတၢ်လၢဖုအ့သ့းအိၣ် တဲဝဲ. ပှၤတဘျီညါန့ၣ်ဒီး တဲဝဲ လဲၤမၤလိတၢ်, မ့ၢ်ဝံၤန့ၣ် နမ့ၢ်ဟးက့ၤန့ၣ် တဲဝဲ နတၢ်ကူၣ်ဘၣ်ကူၣ်သ့မ့ၢ်အိၣ်လံတဘျီန့ၣ် တဲဝဲ နပၢထံနအီၣ်ကီၢ်သ့လီၤ တဲဝဲ. ပှၤဒီးတဘျီညါန့ၣ်ဒီး ဘၣ်လဲၤမၤလိတၢ်လၢဖုအ့သ့းအိၣ်ဒီး မ့ၢ်ဖုအ့သ့းအိၣ်ဒီးလိၤဖဲလဲၣ်သ့ၣ်ညါဝဲလဲၣ်. မုၢ်ဝါထီၣ်တဘျီဒီး စီၤပၤဖိခွါတဂၤန့ၣ်ဒီး စံၣ်လီၤဘျီဒီးပလဲၤဝဲန့ၣ် ဝံထီၣ်ဝဲဒီးအထၢၣ်ဖိလီၤယံၤသု, လဲၤဝဲပျးထီၣ်ကျဲန့ၣ် လဲၤမးလဲၤ, လဲၤမးလဲၤ, လဲၤမးလဲၤ ပလဲၤဝဲဒၣ်န့ၣ်ပှၤ 7 နံၤဒီး 7 နၤယနၤတၢ်န့ၣ် 7 နံၤဒီး 7 နၤန့ၣ် ပှၤ ပှၤတီညီလၢပျီမုၢ်ဃါဖးလဲၢ်ပူၤန့ၣ်ဒီး အိၣ်ဝဲဒၣ်ဒီး ဖၠၣ်တဖျၢၣ်န့ၣ်, ဝဲပလဲၤဝဲလၢဖၠၣ်န့ၣ်, ပှၤဒီးပလဲၤဖဲမ့ၢ်ပတီဝဲဖုအ့သ့းသွါဒီး တီဝဲဖုအ့သ့းသွါ ကျါတဘျီဒီးတဲဝဲ တကးဖိဧၢ, နကလဲၤဖဲလဲၣ်, ဖုအ့သ့းကးအီၤ. အ့ တဲဝဲဒီး, တမ့ၢ်ဘၣ်ဖုဧၢ တဲဝဲ, ယဃုမၤလိတၢ် တဲဝဲ, ယဘၣ်မၤလိတၢ် တဲဝဲ, ယပၢ်မၢယဟဲမၤလိတၢ်ဒီး တဲဝဲ လၢဖုအ့သ့းအိၣ် တဲဝဲ. ဒီးဖုအ့သ့းန့ၣ် မ့ၢ်အိၣ်လိၤဖဲလဲၣ်ဒုးသ့ၣ်ညါဘၣ် တဲဝဲ. ဖုအ့သ့းတဲအီၤတၢ် ဖုအ့သ့းန့ၣ်ယၤလီၤ တဲဝဲ. မ့မ့ၢ်နၤဒုးဘၣ်လံ တဲဝဲ. ဘၣ်ဟဲမၤလိတၢ်လၢနအိၣ် တဲဝဲ. ဒီးဘၣ်မၤလိဒီးမၤသ့ ဖုအ့သ့းတဲအီၤ. ပှၤတၢ်ပလဲၤဝဲဒၣ်န့ၣ်တၢ် 7 နၤဒီး 7 နံၤမးတုၤဒီး တထံၣ်ညါန့ၣ်တုၤလံလၢဖုအ့သ့းအိၣ်, ပှၢ်ပတပျၢၤဘၣ်န့ၣ်သု, မၤလိဝဲဒၣ်န့ၣ်, တနံၤဘၣ်တနံၤ, တနံၤဘၣ်တနံၤနၤ, ပှၢ်မၤဝဲလဲၤလိာ်ဖဲန့ၣ်, တလါဘၣ်တလါ, တနံၣ်ဘၣ်တနံၣ်နၤ, ပှၢ် ဖုသ့ၣ်မၢမၤ 7 နံၣ်ဒီး, အိၣ်, ပှၢ်တဃဲနၤတၢ်န့ၣ်, တဘျီညါန့ၣ် တၢ်ဖုသ့ၣ်မၢမၤလိ 7 နံၣ်န့ၣ် ပှၤဝဲတၢ်ပျၢၤဖဲန့ၣ်လဲၤလိာ်န့ၣ်ဒီး ပှၢ်မ့ၢ်အမိၢ်ဒီးအပၢ်လၢန့ၣ် အိၣ်လၢခံန့ၣ် ထံၣ်ဝဲဒၣ်ပှၤဖှီၣ်ဖိတဂၤနၤဧၢ, ပှၤဖှီၣ်ဖိအပိာ်မုၣ်ဖိတဂၤ, ပှၤဖှီၣ်သံယာ်ဂီၤတၢ်တအိၣ်တၢ်တယၢၤဘၣ် အဖိမုၣ်တဂၤ, ပှၢ်ဒီးတၢ် စီၤပၤဖိခွါန့ၣ် အမိၢ်အပၢ်ထံၣ်ဝဲန့ၣ် ကွၢ်ဝဲဒ်လဲၣ်န့ၣ်, ပှၤဖှီၣ်သံဖိမုၣ်တဂၤန့ၣ် ကွၢ်ဝဲပှၤအံၤဒီးတၢ် အဒိၣ်တၢ်န့ၣ် ဒီးလီၤအဲၣ်ဒီးလီၤကွံ, ဒီးမ့ၢ်အသူၣ်ဂ့ၤအသးဝါ အသူၣ်စူၤသးစူၤနၤဧၢ, အမိၢ်ပၢ်ကွၢ်ဝဲယဲန့ၣ်, မ့ၢ်ကြၢးလၢနီၢ်ပၤမုၣ်ဒုး, မ့ၢ်ကြၢးနီၢ်ပၤမုၣ်ဖိဒုးကကြၢး တၢ်မုၣ်ဖိဝဲလီၤဘၣ်ဒီး, ပှၢ်တဘျီညါန့ၣ် အဝဲလဲၤစးဝဲဒီးပှၤမိၢ်ပှၤပၢ်န့ၣ် လဲၤတဲဝဲန့ၣ်ဒီး, တဲဝဲသးဖိခွါလဲၤမၤလိတၢ် တဲဝဲ, သးဖိခွါလဲၤမၤလိတၢ်မ့ၢ်ဟးက့ၤန့ၣ် တဲဝဲ, နဖိမုၣ်အံၤ နကဘၣ်ဖျီဒီးယဖိခွါ တဲဝဲ, ယကဖျီယဖိခွါဒီးနဖိမုၣ်အံၤလီၤ တဲဝဲ. အ့ ဒီးဝဲတဂၤဃီဒီးတၢ်နမၤသ့ဧါ တၢ်ပှၤဖှီၣ်ဖိဒီး, စီၤပၤပလဲၤတဲဒီးယၤန့ၣ်တဘျီဒုး အ့ ဘၣ်ယိၣ်ဘၣ်ဘှီဝဲန့ၣ် လၢပှၤကမၤကီမၤခဲဒီးအဖိမုၣ်ဒီး ပှၤကမၤဒၢၣ်မၤလီၤဒီးအဖိမုၣ်, ခဲကီးပှၤတအဲၣ်တကွံအီၤဘၣ်, ပှၤကမၤဒၢၣ်မၤလီၤဘၣ်ကီးအဖိမုၣ်န့ၣ် ဝဲဘၣ်ယိၣ်ဝဲဘၣ်ကိၢ်, ဝဲသူၣ်ကိၢ်ဝဲသးဂီၤ ပှၢ်စီၤပၤလဲၤတဲပာ်ဝဲဝံၤတဘျီဒုးလၢန့ၣ် နမၤသ့လၢၤဧါ, နတအၢၣ်လီၤဘၣ်ဒီးတၢ်စီၤပၤ, နအၢၣ်လီၤဒီး မိၢ်မိၢ်ဒီး နအၢၣ်လီၤန့ၢ်ဆူၣ်ဒီးတၢ် နဘၣ်သူၣ်နဘၣ်သးဒီး ပှၤမ့ၢ်မၤဒီးနံၣ်ဖိမံၤမံၤဒီး ကဲထီၣ်တၢ်ကီတၢ်ခဲသု, တၢ်ဘၣ်ယိၣ်ဘၣ်ဘှီအိၣ် မၤတသ့မၤတဘၣ်လၢၤဘၣ်သ့ၣ်ညါန့ၣ် ပှၢ်တဘျီညါန့ၣ် တဲပာ်ဝဲဝံၤလံ, ဒီးပှၤဖှီၣ်ဖိဖိမုၣ်တဂၤ တဘျီညါန့ၣ်တၢ် ဒီးအဖိတဂၤန့ၣ် လဲၤမၤလိဝဲတၢ်လၢဖုအသ့ၣ်အိၣ်န့ၣ်သု, တနံၣ်ဘၣ်တနံၣ် တနံၣ်ဘၣ်တနံၣ်ဒီးပှၤ 7 နံၣ်ပှဲၤထီၣ်ယလီၤနၤ ပှၢ်မ့ၢ် 7 နံၣ်ပှဲၤထီၣ်လံ ထံၣ်ညါန့ၣ် 7 နံၣ်ပှဲၤထီၣ်ဘျီဒုး တဘျီညါစီၤပၤဖိခွါတဂၤန့ၣ် ဟးက့ၤဝဲန့ၣ် တၢ်ဟးက့ၤဖုအသ့ၣ်အဲၣ်လံဒီး မၤလိတၢ်ဖျိလံ မၤလိတၢ်ဖျိလံ ထံၣ်ညါန့ၣ် ဟးက့ၤလံ ထံၣ်ညါန့ၣ် ဟးက့ၤဝဲတဘျီတၢ် ဒီးဟးက့ၤ ဟးက့ၤ ဟးက့ၤဝဲကၢ်ဒီးအလဲၤန့ၣ်ဒီး 7 နံၣ်ဒီး 7 နၤန့ၣ် တၢ်တဘူးကံတဘူးကီၢ်ဘၣ်ဘၣ်ဒီး ဒီးပှၤဟးက့ၤဝဲ 7 နံၣ်ဒီး 7 နၤန့ၣ် ဟးက့ၤဝဲတုၤ တဘျီန့ၣ် ပှၢ်အမိၢ်ဒီးအပၢ်ထံၣ်ဒီးထံၣ်သူၣ်ခုသးခု, ဝ့ၢ် အဖိခွါဟးက့ၤတုၤလံ ထံၣ်ညါန့ၣ် ပလီၤမၢ်ဝဲ 7 နံၣ်န့ၣ်ဘျီဒုး ဒီးလဲၤမၤလိဝဲ 7 နံၣ်ဘျီဒုး ကသ့ဂၤဒီဒူၣ်ယၤသု, ပှၢ်မ့ၢ်တထံၣ်ညါန့ၣ် အမိၢ်ပၢ်သူၣ်ခုသးခု မိၢ်ပၢ်တဲအီၤ, တဘျီညါဒုး နလဲၤမၤလိတၢ်ဝံၤလံ, တဘျီညါဒုး နထီၣ်လၢကၠီၤလိၣ် ထီၣ်လၢကၠီၤပၤန့ၣ် ကြၢးလံ, တဘၣ်ဃးလၢနီၢ်ပၤမုၣ်ဃီန့ၣ်, အံၤန့ၣ် တဲဝဲပလဲၤဃုန့ၢ်နၤဝံၤလံ, တဲဝဲအံၤ နကဘၣ်တ့တၢ်ဖျီသးလီၤ တဲဝဲ, ပကဖျီနၤလီၤ တဲဝဲ, ဒီးပှၤဖှီၣ်ဖိ အဖိမုၣ် တဲဝဲ အဖိခွါဒုးတဲတၢ်နီတမံၤဘၣ် ပှၤဖှီၣ်ဖိ ပှၤကဲဒိၣ်တတဲအါဘၣ်. ဘၣ်ဃးလၢဝဲလဲၤမၤလိတၢ်န့ၣ် တၢ်ဖုအံၤသ့မၤလိဝဲအီၤန့ၣ် ဘၣ်အိၣ်ဒီးတၢ်အဲၣ်တၢ်ကွံ ဘၣ်အိၣ်ဒီးတၢ်ဆီလီၤသူၣ်ဆီလီၤသး ဘၣ်အိၣ်ဒီးတၢ်ဝံသးစူၤ ဘၣ်အိၣ်ဒီးတၢ်ကိးသူၣ်ကိးသး ဘၣ်အိၣ်ဒီးတၢ်ပၢၤသူၣ်ပၢၤသးသု. မၤလိဝဲဘၣ်ဃးလၢတၢ်ဂ့ၤလၢတၢ်ဝါန့ၣ်သု ဒ်ဒီးကထီၣ်ဘၣ်လၢမူခိၣ် ကထီၣ်ဘၣ်လၢဘီမုၢ်ပူၤန့ၣ် တဘျီညါန့ၣ်ဒုးတၢ်ဒီး အဖိခွါဟဲက့ၤတုၤဘျီဒီး ထံၣ်ညါန့ၣ် လဲၤတဲဝဲပှၤဖှီၣ်ဖ ဃိဒီးမုၢ်ဝၤခံဂၤန့ၣ်ဒီး တဲဝဲသးဖိခွါဟဲက့ၤတုၤလံ တဲဝဲ, ခဲအံၤဒ်နဖိမုၣ်ဒုးပကဖျီလီၤ တဲဝဲဒီးသးဖိခွါ ပှၤစီၤပၤန့ၣ်ကီးဒုးကွၢ်ဝဲလၢပှၤဖီၣ်သံယာ်ဂီၤ ဒီးမုၢ်ဝၤခံဂၤန့ၣ် အဖိမုၣ်န့ၣ်ဂီၢ်န့ၣ်, ကွၢ်ဝဲဒီးအဒိၣ်တၢ်ဒီးဂ့ၤက့ၤ ကွၢ်ဝဲလၢအသူၣ်ဂ့ၤအသးဝါသူၣ်စူၤသးစူၤနၤဧၢ, အိၣ်ဒီးတၢ်အဲၣ်အိၣ်ဒီးတၢ်ကွံ, အိၣ်ဒီးတၢ်ဆီၣ်လီၤသူၣ် အိၣ်ဒီးတၢ်ဆီၣ်လီၤသးပှၤ စီၤပၤန့ၣ်ကွၢ်တၢ်ပှၤကနါယလီၤနၤ, ပှၤ မ့ၢ်တဘျီညါန့ၣ်ဒုးတၢ် ဒီးစီၤပၤတဲလီၤဝဲန့ၣ်နၤ, စီၤပၤတဲလီၤဝဲဝံၤတၢ် ထံၣ်ညါန့ၣ်ဒီး နွံသီမ့ၢ်ပှဲၤဒုးကဖျီဖိမုၣ် အဖိခွါဒီးအဝဲပှၤဖီၣ်မုၣ်, ပှၤဖီၣ်သံယာ်ဂီၤအဖိမုၣ်လီၤ. ထံၣ်ညါန့ၣ် မ့ၢ်ပတဲလီၤဝဲတထံၣ်န့ၣ် အါပၢ် တဘျီညါန့ၣ် နမၤသ့လီၤဝဲလံ, ဒီးပိာ်မုၣ်လၢဂ့ၤ ပိာ်မုၣ်လၢဝါ ပိာ်မုၣ်လၢပှၤကဲဒိၣ် ပိာ်မုၣ်လၢပှၤထူးပှၤတီၤ, တထံၣ်ညါန့ၣ် ဒီးစီၤလိၣ်ဖိမုၣ် စီၤပၤဖိမုၣ် ဆိကမိၣ်ထီၣ်ဝဲတထံၣ်န့ၣ်, ဒီးတၢ်ကဲလၢစီၤလိၣ် ကဲလၢစီၤပၤဒီးနဖိခွါန့ၣ် လဲၤဖျီဒီးပှၤဖီၣ်သံဒီးပှၤယာ်ဂီၤ မၤက့ၤကလဲၣ် နခိၣ်နူာ်တပှဲၤဘၣ် နခိၣ်နူာ်တပံဘၣ် ပှၤကဲဒိၣ်ထူးတီၤအိၣ်ဒီဒူၣ်အိၣ်ဒီဂီၢ်ဒီး နတထံၣ်နလဲၤဖျီဒီးလၢပှၤဖီၣ်သံယာ်ဂီၤဖိမုၣ်တဂၤဒီး ကမၣ်လၢာ်လံ, ပှၤစ့ပျုၢ်စ့တရီဒီးဝဲစီၤပၤတဂၤန့ၣ် တဘျီညါန့ၣ်ဒီး မုၢ်နံၤမုၢ်သီဘၣ်ဒီး ဝဲပှၤဖျီက့ၤဝဲအဖိခွါန့ၣ်, ဖျီဝဲအဖိခွါဝံၤတၢ် ထံၣ်ညါန့ၣ်, ထံၣ်ညါန့ၣ်ဒုးပှၤ ဝဲပာ်ထီၣ်အဖိခွါလၢ စီၤပၤလၢအလီၢ်လံ ထံၣ်ညါန့ၣ် မ့ၢ်ပှၤဖီၣ်မုၣ်တဂၤန့ၣ်ဂီၢ်ဒုးဒီး ဘၣ်ကဲဝဲနီၢ်ပၤမုၣ်ဖိန့ၣ်သု, တဘျီညါန့ၣ် အိၣ်ဝဲဒီးစီၤလိၣ်စီၤပၤလၢအနူၢ်ထီၣ်ပြးသးပူၤန့ၣ် ပအိၣ်ဝဲဖဲန့ၣ်ယံာ်ထီၣ် ယံာ်ထီၣ်နၤ ပှၤအိၣ်ဝဲယံာ်ထီၣ် ယံာ်ထီၣ် တၢ်အနံၣ်အါတၢ်လါအါဒီးကတ့ဖိသၣ်ယၤသု, အိၣ်ဝဲနံၣ်အါလါအါယံာ်ထီၣ်ဘျီတၢ် ပှၤအမါဒၢထီၣ်ညီသွါနၤ ပှၤဖီၣ်မုၣ်ဒုးဒၢထီၣ်လံ, ထံၣ်ညါပှၤဖီၣ်မုၣ်ဒၢထီၣ်ဘျီတၢ် အိၣ်ဝဲဒီးအခ့ဘၣ်အခါဘၣ်အလါဘၣ်ဘျီဒီး ဒီးတၢ်ဖိအိၣ်ဝဲ, အလါဘၣ်ဘျီဖိအိၣ်န့ၣ် ဖိအိၣ်လံ, တဘျီညါန့ၣ် တၢ်ဘၣ်လၢအပိာ်မုၣ်ဖိနၤဧၢ, တၢ်န့ၣ်ကဲလၢဖိသၣ်မုၣ်ဖိတဂၤဒီး ဘၣ်လၢအပိာ်မုၣ်ဒီး တထံၣ်ညါန့ၣ် အဖံဒီးအဖုန့ၣ် ယုၢ်န့ၢ်ဝဲအမံၤနီၢ်တနၢ်ထူ, နီၢ်တနၢ်ထူ, ပှၤမ့ၢ်တထံၣ်ညါန့ၣ် အဖုဒီးအဖံအဲၣ်ဝဲဂ့ၤကတၢၢ်လီၤနၤ, ပှၤကိးန့ၢ်ဝဲမံၤမုာ်မး နီၢ်တနၢ်ထူန့ၣ် ပအိၣ်ဖဲန့ၣ်ယံာ်ထီၣ် ယံာ်ထီၣ်နၤ တဘျီညါန့ၣ် ပှၤ တဘျီညါန့ၣ်ဒီးစီၤပၤန့ၣ် အဖုန့ၣ် တဘျီညါ နီၢ်တနၢ်ထူအိၣ်ဖျဲၣ်လီၤဝဲသၢသီန့ၣ်ဒီး အဝဲအဖုန့ၣ် လဲၤမၤနီၣ်မၤဃါဝဲအလံၤမုၣ်တဂၤန့ၣ်တကဲး ဖဲအမဲာ်တူၢ်ကဆိးန့ၣ် အဖုဆဲးလီၤန့ၢ်အီၤဒီး တၢ်ပနီၣ်ဂီၤဂီၤတခါ ကဘၣ်ကီၤလၤသူဆဲးမဲာ်တူၢ်ကဆိးယိၣ်န့ၣ်ကွၢ်သ့ၣ်ညါဘၣ် အဝဲအဖုမၤနီၣ်ဂၤ ဖဲအမဲာ်တူၢ်ကဆိးန့ၣ်နီၤ အဖုဆဲးနီၣ်လီၤဂာ်ဖဲန့ၣ်တခါ အိၣ်တ့ၢ်ဝဲဂီၤဂီၤတကဲးဖဲန့ၣ် အဖုဆဲးနီၣ်န့ၢ်အီၤဖဲန့ၣ်ဒီး ပှၤတဘျီညါ နီၢ်တနၢ်ထူ နီၢ်တနၢ်ထူ ဒီးမ့ၢ်စီၤပၤတဂၤန့ၣ် လၢနူၢ်ထီၣ်ပြးသးပူၤန့ၣ် စီၤပၤဖိခွါန့ၣ် ပအိၣ်ဝဲလၢနူၢ်ထီၣ်ပြးသးပူၤန့ၣ် ဒီးကွၢ်လီၤဝဲဒီးတၢ်ထံၣ်ဝဲတၢ်မံမံကလိာ်လိာ် ထံၣ်ဝဲဒၣ် ဒီးအိၣ်ဒီးခူအိၣ်ဒီးဝ့ၢ် အိၣ်ဒီးပျဲၢ်အိၣ်ဒီးဘီၣ် အိၣ်ဒီးကသ့ၣ်အိၣ်ဒီးကဆီ အိၣ်ဒီးကျီၢ်အိၣ်ဒီးပနၢ် အိၣ်ဒီးတၢ်လီၢ်တၢ်ကျဲမတၤ အိၣ်ဒီးနူၢ်ထီၣ်ပြးသး ဃ့ဒီးတၢ်ဒီဒူၣ်ဒီဂီၢ်ဝဲကွၢ်တၢ်ယိၣ်န့ၣ် အါ ဝဲဆိကမိၣ်ဝဲတၢ်ဝဲတဘၣ်ဘၣ် အိၣ်လၢဝ့ၢ်ခိၣ်ဝ့ၢ်ပူၤယါအံၤဒုး ဒီးနူၢ်ထီၣ်ပြးသးဒီး တၢ်ထူးတၢ်တီၤမတၤယါအံၤဒုးတကျိးဘၣ်, မၤတၢ်ဂ့ၤမၤတၢ်ဝါတန့ၢ်ဘၣ်. သးလဲၤလၢတၢ်ထူးတၢ်တီၤလၢတၢ်စုလီၢ်ခီၣ်ခိၣ်ဒိၣ်အံၤဒုး မၤတၢ်ဂ့ၤတၢ်ဝါသ့နီၢ်ခီၣ်ဧါ, အဝဲဆိကမိၣ်ဝဲ. ပှၤမ့ၢ်တဘျီညါန့ၣ်ဒုးတၢ် အဝဲတဲပၢ်န့ၣ် တဲဝဲဒ်လဲၣ် တဲဝဲ, တဲဝဲသးလဲၤမၤလိတၢ်န့ၣ် တဲဝဲ ဖုအံၤသ့ၣ်မၤလိသးန့ၣ် တဲဝဲ, သးမၤလိနွံနံၣ်န့ၣ်, ဖုအံၤသ့ၣ်မၢလီၤသးဒ်လဲၣ် တဲဝဲ, ဘၣ်အိၣ်ဒီးတၢ်အဲၣ်တၢ်ကွံတဲဝဲ, ဘၣ်အိၣ်ဒီးတၢ်ဝံသးစူၤ, ဘၣ်အိၣ်ဒီးတၢ်ဃူတၢ်ဖိးတဲဝဲ, ဒ်သိးလၢ ကထီၣ်ဘၣ်လၢမူခိၣ်လၢဘီမုၢ်အပူၤန့ၣ်တဲဝဲ, ဘၣ်အိၣ်ဒီးတၢ်ဝံသးစူၤ တဲဝဲ, အိၣ်ဖဲအံၤဒုးတဲဝဲ အါ ဒီးတၢ် နမၤသ့နမၤဘၣ်ဝဲလဲၣ် ထီၣ်ဘၣ်မူခိၣ်ဘီမုၢ်သ့ဝဲလဲၣ် တဲ တဲပာ်န့ၣ် တနံၤနံၤနကွၢ်လီၤဒီးခူဒီးဝ့ၢ်ဒီးပျဲၢ်ဒီးဘီၣ်အၢ ဒီးနူၢ်ထီၣ်ပြးသးဒီးတၢ် ကသ့ၣ်ကဆီဒီးမဲာ်တဲးလဲးဒီးကျီၢ်ဒီးပနၢ်ကွၢ်နသးလဲၤလၢတၢ်ယိာ်န့ၣ် တဲဝဲမၤတၢ်ဂ့ၤတၢ်ဝါတန့ၢ်ဘၣ်. အဃိန့ၣ်တဲဝဲ သးတအိၣ်ဖဲအံၤလၢၤဘၣ် တဲဝဲ, သးကလဲၤအိၣ်လၢပှၢ်ပူၤန့ၣ်တဲဝဲ, သးကလဲၤအိၣ်လၢပှၢ်ပူၤတဲဝဲ. ပှၢ်မ့ၢ်တဘျီညါန့ၣ်ဒီး စီၤပၤမၢဝဲအပျဲၢ်အဘီၣ်မတၤန့ၣ်သု လၢအဖိခွါကလဲၤအိၣ်လီၢ်န့ၣ်, မၢလဲၤမၤစၢၤဝဲအဖိခွါဒီးအဒဲၣ်မုၣ်ဒီးအလံၤမုၣ်န့ၣ်သု, မၢလဲၤမၤစၢၤဝဲတ့ထီၣ်န့ၢ်အဟံၣ်ဖိတဖျၢၣ်. ပလဲၤဝဲတထံၣ်န့ၣ် လၢပှၢ်မုၢ်လၢသီထိပူၤန့ၣ် ပလဲၤဝဲတထံၣ်န့ၣ် အီၤပှၤ ဘၣ်ဒီး 7 လါကျဲယံၤ, 7 လါကျဲဒုးပှၤ ဘၣ်ဒီးကဖးယံာ်ညါ ကၠီကၠိဝဲဒၣ်အခူအဝ့ၢ်န့ၣ်ဒုး ပှၢ်မ့ၢ်တဘျီညါန့ၣ်တၢ် ဒီးပလဲၤဝဲဟါဟါန့ၣ် 7 လါန့ၣ်ဒုးဒီး လၢပှၢ်ဖးယီၤပူၤန့ၣ်ဒီး အပျဲၢ်အဘီၣ်တ့ထီၣ်န့ၢ်ဝဲအဟံၣ်ဖိဖဲန့ၣ်တဖျၢၣ်, ပှၤတ့ထီၣ်ဝံၤ ပှၤဒုးထီၣ်ဝဲဒီးအခိၣ်ဒီးအနၢ်မတၤဝံၤဘျီဒုး အပျဲၢ်ဘီၣ်တမၤဘူးလၢၤဘၣ်, ပျဲၢ်ဘီၣ်ဟးကလၢာ်ကၠီ, အိၣ်က့ၤဝဲအဒီဖိမိၢ်သၢဂၤန့ၣ်သု အဝဲအိၣ်ဝဲစီၤပၤဖိခွါတဂၤ, ဒီးပှၤဖှီၣ်သံယာ်ဂီၤဖိမုၣ်တဂၤ, ဒီးအဖိမုၣ်ဖိနီၢ်တနၢ်ထူတဂၤ အိၣ်ဝဲလၢပှၢ်ပူၤန့ၣ် အဝဲန့ၣ်ဒုး မၤတၢ်ဂ့ၤမၤတၢ်ဝါလီၤ. တလီၢ်ကီတၢ်ထူးတၢ်တီၤ တလီၢ်ကီတၢ်စုလီၢ်ခီၣ်ခိၣ် တလီၢ်ကီတၢ်နီတမံၤဘၣ်. စီၤပၤဖိခွါဝဲန့ၣ် ပှၤဖှီၣ်သံယာ်ဂီၤဖိမုၣ်ဂီၢ်န့ၣ် ဖဲအဝၤကတဲအဝၤကမၤန့ၣ် တတဲနီတမံၤဘၣ်ကျါယလီၤနၤ. ပှၢ်အဝဲန့ၣ်လီၤ. ဒီးတအီၣ်လၢမ့ၤတအီၣ်လၢထံဘၣ် တဘျီညါန့ၣ်, လၢအလဲၤပှၤလဲၤပာ်လီၤဝဲသ့ၣ်သီသီန့ၣ်ဒီး အိၣ်ဒီးဘုဘ့ၣ်အိၣ်ဒီးဘုသးသု ဒီးတၢ်နဘုဘ့ၣ်လၢာ်နဘုသးလၢာ်ဘျီ နမၤဘၣ်လီၤဝဲလဲၣ်. တဘျီညါန့ၣ် အီၣ်က့ၤဝဲသ့ၣ်သူ အီၣ်က့ၤဝဲဝၣ်သၣ်န့ၣ်သု အီၣ်က့ၤဝဲတၢ်တံၢ်တၢ်ဘိတၢ်ဒုၣ်တၢ်ပျိၢ်န့ၣ်လီၤ. ထံၣ်ညါတအီၣ်လၢမ့ၤတအီၣ်လၢထံဘၣ်, ထံၣ်ညါတထံၣ်လၢမ့ၤလၢထံလၢၤဘၣ်. ပၢ် ပအိၣ်ဝဲဖဲန့ၣ်ယံာ်ထီၣ် ယံာ်ထီၣ်နၤလၢပှၢ်ပူၤန့ၣ် ပှၢ်လၢ နီၢ်တနၢ်ထူအဖုဝ့ၢ်ပူၤန့ၣ် မိၤဆိတဂၤနၤဧၢ, မိၤဆိ မိၤဆိ, မိၤဆိတဂၤန့ၣ် အမိၢ်ပၢ်ကိးန့ၢ်အမံၤန့ၣ် မိၤဆိကၠီၤကျၢၤဒိၣ်, ကၠီၤကျၢၤဒိၣ်ဘၣ်ကိး မ့ၢ်မိၤဆိကၠီၤကျၢၤဒိၣ်န့ၣ်ဒုး ဟးဃုခးအီၣ်တၢ်လီၤနၤပှၤန့ၣ်, ဟးဃုခးအီၣ်တၢ်မးမးတယါဒီးတၢ်, တၢ်မိၤဆိဝဲ ဘၣ်ဟးဝဲသု, မိၤဆိဟးဃုခးအီၣ်တၢ်မးမး ကိးနံၤဒဲး, ကိးနံၤဒဲး တနံၣ်နံၣ်, ခံနံၣ်နံၣ်, သၢနံၣ်နံၣ် ဟးဃုခးအီၣ်တၢ်လီၤ. ပှၢ်ဒီးအမိၢ်အပၢ်မနုၤသ့ၣ်ဒီး တၢ်အီၣ်ဘၣ်တၢ်ဒီး အီၣ်ဝဲလၢအဖိတဂၤန့ၣ်လီၤဒီး, ဖိဟးခးတၢ်န့ၣ်ဒီး ကဟးက့ၤဆါယၤသု, ကဟးက့ၤဆါဒီးကပှ့ၤအီၣ်ဝဲဘုဘ့ၣ်ဘုသးတၢ်အီၣ်တၢ်အီဧါသု. မိၤဆိကၠီၤကျၢၤဒိၣ်ပတပျုာ်ဝဲဖဲန့ၣ် ယံာ်ထီၣ်, ယံာ်ထီၣ်ဘျီဒီးတၢ်အၢ အနံၣ်အါအလါအါဒီးတၢ်ပလဲၤဝဲယံာ်ထီၣ်, ယံာ်ထီၣ်ဒီး ယံာ်ထီၣ်ယံာ်ထီၣ်ဘျီပလဲၤပတီၢ်ဝဲလၢနီၢ်တနၢ်ထူအဟံၣ်န့ၣ်ဒီး ပှၤနီၢ်တနၢ်ထူန့ၣ် တၢ်အိၣ်လၢပှၢ်ပူၤဝဲတၢ်, အီၣ်ဝဲတၢ်တံၢ် အီၣ်ဝဲတၢ်ဘိ အီၣ်ဝဲတၢ်သူ အီၣ်ဝဲတၢ်သၣ်ဖဲန့ၣ်ဒီး အၢ ဒီးတၢ် ဆၣ်ဖိကီၢ်ဖိမတၤ အိၣ်ဝဲဖဲ အဟံၣ်ကပီၤအဟံၣ်ကပၤန့ၣ်သုဒီဒူၣ်ဒီးတၢ် ပှၤမ့ၢ်တဘျီညါန့ၣ်ဒီး မိၤဆိကၠီၤကျၢၤဒိၣ်တဂၤဒီး ပလဲၤပတီၢ်ဝဲဒီးနီၢ်တနၢ်ထူဟံၣ်ဖျၢၣ်ဒီး အ့ဒီး ကွၢ်ဝဲဒၣ်ဒီး ထံၣ်ဒီးဝဲဒၣ်လၢ တၢ်မုၣ်ဖိတဂၤနၤဧၢ, ဒိၣ်တၢ်ဂ့ၤသံဘၣ်သံဒီးယဲဒီး ပလီၤအဲၣ်ပလီၤကွံဝဲန့ၣ်ဒီး ဒီးတၢ်ပအိၣ်ဝဲဘီဂီၤဝါကလီၤဆူပှၤန့ၣ် ဒီးဝဲထံၣ်ထံၣ်ဝဲဖုးသံပျီၢ်ဂီၤဒီး ဝ့ၢ်ဒီးလၢပှၢ်ပူၤဒီးတၢ်မုၣ်တဂၤဟဲအိၣ်ဒီးလ့ၣ်ဒီးကါလ့နၤ ပှၤ မ့ၢ်အမိၢ်ဒီးအပၢ်ဒုးတၢ်မၤတၢ်ဂ့ၤမၤတၢ်ဝါ တၢ်စံၣ်ထီၣ်ဘါဒီးတၢ် ပထုကဖၣ်ပရိးဝဲလဲၤလိာ်န့ၣ် ပဘံၣ်တ့ၢ်ထီၣ်အီၤဒီးမဲာ်န့ၣ်ဒီး ပဃ့ဝဲတၢ်လဲၤလိာ်န့ၣ်သု, ဃ့ဝဲတၢ်လၢတၢ်ထံတၢ်တီကစၢ်အိၣ်န့ၣ်အသိး, ဒ်သိးလၢကထီၣ်ဘၣ်လၢမူခိၣ်ဘၣ်ထီၣ်ဘၣ်သးက့ၤတမူဒ့ယဲလီၤ. ဒီးတဘျီညါန့ၣ်ဒုးပှၤ မ့ၢ်လၢနမိၢ်ဆိကၠီၤကျၢၤဒိၣ်ဒုး ပထံၣ်ဝဲဒီးနီၢ်တနၢ်ထူန့ၣ်သု, ဒီးတၢ်တၢ်ဂ့ၤဘၣ်အမဲာ်ယဲ ပှၤဒီးပဃုခးဝဲတၢ်ဝံၤဒီးပဟးက့ၤဝဲန့ၣ်, ဟးက့ၤဝဲတသီသီ ခံသီသီ သၢသီသီ ပှၤဒီးတၢ်တၢ်ဘိဘၣ်အံၤ, နီၢ်တနၢ်ထူလဲၤအိၣ်တၢ်န့ၣ်, ဟးက့ၤဝဲတုၤဝဲလၢအဟံၣ်လၢအဃီန့ၣ်ဒီး ဟးက့ၤတုၤဝဲလၢဟံၣ်လၢဃီ ပအိၣ်ဝဲတတဲာ်တတီၤဒီး ပလဲၤဒီးဒီး ပလဲၤဒီးဝဲလၢ နီၢ်တနၢ်ထူအဟံၣ်န့ၣ်သု, လၢအတၢ်လီၢ်တၢ်ကျဲန့ၣ်, ပှၤဝဲလဲၤတၢ်ဘၣ်လဲၤတၢ်ပှၤလဲၤန့ၣ် တၢ်နွံလါကျဲညါ တၢ်မ့ၢ်တၢ်ဘိလဲၣ် ပှၤလၢနီၢ်တနၢ်ထူအမိၢ်ဒီးအပၢ်န့ၣ်သု, အထိးတယါသုတၢ်န့ၣ် ဃ့ဘါထုကဖၣ်မၤ ဃ့တၢ်လၢတၢ်ထံတၢ်တီကစၢ်အိၣ်ဘၣ်သု, ဒ်သိးကန့ၢ်ဘၣ်တၢ်ဂ့ၤ ကန့ၢ်ဘၣ်တၢ်ဝါ ဒ်ကတုၤဘၣ်လၢမူခိၣ်လၢဘီမုၢ်အပူၤန့ၣ်, ကဃ့ဝဲလဲၤလိာ်အသု, ပှၤအံၤ တဘျီညါန့ၣ် တၢ်တဘၣ်တၢ်တပူၤဘၣ်နၤတၢ်န့ၣ် ပူၤနါတဒုဒီး ပလဲၤတိၢ်ဒီးဝဲဖဲ နီၢ်တနၢ်ထူတဂၤန့ၣ် အဟံၣ်တဖျၢၣ်န့ၣ်သွါနၤ ပူၤနါတဒုန့ၣ်ဒီး ပလဲၤတုၤဖဲနီၢ်တနၢ်ထူအံၤတၢ် ဒီးထံၣ်ဝဲလၢ စီၤပၤဖိခွါဒီးအမါဒီးတၢ်အထိးတယါလဲၤလိာ်ဒီးတၢ် ထုကဖၣ်နၤဖဲမူကျူၤသ့ၣ်ညါလဲၣ် ဒီးဝဲတဲဝဲဒ်လဲၣ် ပူၤနါတဒုန့ၣ် ပူၤနါတဒုန့ၣ် ပလဲၤတဲဝဲစီၤပၤဖိခွါန့ၣ် စီၤပၤဖိခွါဧၢ တဲဝဲ တမ့ၢ်ဘၣ် တဲဝဲ နသုမၤတၢ်ဂ့ၤ နသုမၤတၢ်ဝါဒီး နသုအိၣ်ဒီးတၢ်အဲၣ် အိၣ်ဒီးတၢ်ကွံ အိၣ်ဒီးတၢ်သူၣ်ကညီၤ အိၣ်ဒီးတၢ်သးကညီၤ တဲဝဲ ဒီးဟ့ၣ်ဝဲယၤနဖိမုၣ်တဂၤအံၤမး တဲဝဲ ဝဲလဲၤဃ့ဒီးလၢပှၤဖိမုၣ်တဂၤနၤ ပၢ် ဒီးလၢန့ၣ် အဝဲကနၣ်ဝဲဒီး မ့ၢ်တဟ့ၣ်ဘၣ်ဒုးတၢ်အံၤဒုး ကဲထီၣ်တၢ်ဒဲးဘး တၢ်ပှၤလီၢ်ကီၢ်ပှၤဃ့ဒီး ပှၤဒီးပိာ်နါဒုးဃ့ဃ့ယံာ်ဒီး တၢ်ဝဲထုကဖၣ်တၢ်တချုးလၢၤဒီး ဝဲတဲပိာ်နါန့ၣ် တဲဝဲ နမ့ၢ်လီၢ်ကီၢ်ဒီး နမ့ၢ်ဘၣ်သးဒီး တဲဝဲ ယကဟ့ၣ်လီၤနၤ တဲဝဲ. ပှၤမ့ၢ်တဘျီညါန့ၣ်ဒီးတၢ် စီၤပၤဖိခွါဒီးဟ့ၣ်လီၤဝဲအဖိမုၣ်နီၢ်တနၢ်ထူဒီးလၢပိာ်နါအိၣ်ဂီၢ်ဒီးတၢ် ဟ့ၣ်လီၤလၢပိာ်နါအိၣ်ဘျီဒီး တဘျီညါပိာ်နါကိးထီၣ်ဝဲန့ၣ် ပိာ်နါကိးထီၣ်ဘျီဒီးတၢ် ဝဲတပျၢ်ပိာ်နါခံဧါ ဝဲတပျၢ်ပိာ်နါခံဘၣ်ဘျီဒီး ပိာ်နါဖီၣ်စၢထီၣ်ဝဲအစုန့ၣ်ဘျီ ပိာ်နါမူၤထီၣ်ဝဲအီၤန့ၣ်, ပိာ်နါမူၤထီၣ်ဝဲအီၤန့ၣ် ပိာ်နါတဝံၤ တလၢထီၣ်ဒီး ပှၤဟံၣ်တစဲးပိာ်နါမၤန့ၢ်ဝဲဒီးသ့ၣ်ဒ့တဒ့ဒီးပိာ်နါဖျ့ပံၤပိာ်ဝဲပှၤဖိတဂၤလဲၤလိာ်န့ၣ်, တၢ်စၢၢ်ခံဒီးဝဲဖျ့ တၢ်တလဲၤဘၣ်ဒီးဝဲဖျ့ တၢ်ဘၣ်ပျၢ်ခံမး ဝဲမူၤထီၣ်ဒီးပှၤဖိမုၣ်တဂၤဒီး ပှၤက့ၤဝဲန့ၣ် ပှၤက့ၤဝဲတၢ် တဘျီညါန့ၣ် က့ၤဝဲရီၤရီၤရီၤဒီးမၤဒၢဝဲဒီး နီၢ်တနၢ်ထူန့ၣ်သု, ပပၢၢ်ဖျ့ဝဲဒီးသ့ၣ်ဒ့ဝဲဒ့န့ၣ် တၢ်ဒီးတၢ် တိာ်ကွံာ်တိာ်ကွၢ်အၢသွံၣ်လီၤဝဲန့ၣ် တၢ်ပှၤဖျ့နၤဒီးတၢ်နတူၢ်ပ့ၢ်ဧါ, တ တၢ်တမ့ၢ်ပှၤကညီဒီး တၢ်သူၣ်စူၤသးစူၤ အိၣ်ဝဲလဲၣ် ဝဲပူၤနါဒီး ဝဲပာ်ဖျဲဝဲပှၤဖိတဂၤလၢလိၤ အမိၢ်ဒီးပၢ်လဲၤဒုးအါဟါ ထုကဖၣ်သးကမဲမၤတၢ်ဂ့ၤမၤတၢ်ဝါ ဃ့လၢကထီၣ်ဘၣ်မူခိၣ်လဲၤလိၤဒီးတၢ် တဘျီညါန့ၣ်ဒီး ပတၢ်ပျုၤဖဲန့ၣ်ယံာ်ထီၣ် ယံာ်ထီၣ်ဒီး နီၢ်တနၢ်ထူဒုး ပိာ်နါက့ၤကိးလံ ထံၣ်ညါန့ၣ် ပိာ်နါက့ၤကိးဘျီတၢ် ဒီးတုၤဝဲလၢပိာ်နါအဒူအသဝီ ပိာ်နါအခူဝ့ၢ်န့ၣ်သု တုၤလၢပိာ်နါအခူဝ့ၢ်ဘျီဒီး ဘၣ်အိၣ်ဝဲဒီးပိာ်နါတဒုဖဲန့ၣ် ဘၣ်ဒီးအပိာ်နါဒုအိၣ်တဒုယံၤလီၤ, အိၣ်ဒီးအခူဒီးအဝ့ၢ်က့ၤ အိၣ်ဝဲလၢအတၢ်လီၢ်တၢ်ကျဲန့ၣ်ဒီး အိၣ်ဝဲလၢလ့ကိၢ်ပူၤန့ၣ် ပှၤဖးယီၢ်ယဲန့ၣ် လ့ကိၢ်ပူၤန့ၣ်, ပာ်ကဲဝဲလၢအခူဝ့ၢ်ဖဲန့ၣ်လီၤ. ပၢ်ဒီးပက့ၤအိၣ်ဝဲဖဲန့ၣ်ဘျီ က့ၤကိးဝဲဒီးပှၤဖိတဂၤန့ၣ်ဒီးတၢ် က့ၤကိးဝဲဒီးပှၤဖိတဂၤန့ၣ်ဘျီဒီး ကမ့ၢ်တၢ်န့ၣ် ကမ့ၢ်လၢတၢ်မၤကွၢ်မံၤမံၤဧါသတးန့ၣ် မ့တမ့ၢ်ဘၣ်ဒုး အပိာ်နါယူၢ်လီၤဝဲလၢာ်ဝဲယၤ, ပိာ်နါတအီၣ်ဘၣ်နၤဧၢ, ပိာ်နါက့ၤဘုၣ်ဂၤဃဲဖဲန့ၣ် က့ၤပာ်ဝဲဖဲန့ၣ် ပိာ်နါအဃုအီၣ်ဆၣ် ပိာ်နါဟး ပိာ်နါခိးလၢကျဲခိၣ်ထီၣ်, ဒီးတၢ်ဖးယံၤတၢ်ဖးယီၤ က့ၤဒီးမုၢ်နၤဒီးမုၢ်ဆါ ဒီးတၢ်နီၢ်တနၢ်ထူကံဒီးသ့ၣ်ဟးဘၣ်နီၢ်ကၠိဧါ, မ့ၢ်လိၤဖဲလဲၣ်လိၤဖဲလဲၣ်ဟးဝဲတဘၣ်နီၢ်ကၠိဒီး အိၣ်ဝဲဖဲန့ၣ် ဒီးနမၤသ့နမၤဘၣ်လၢၤဝဲလဲၣ် ထံၣ်ညါန့ၣ် ဟးအီၣ်ဝဲတၢ်တံၢ်တၢ်ဘိတၢ်သူတၢ်သၣ်န့ၣ် မ့ၢ်ပိာ်နါတဒုန့ၣ် ဟဲက့ၤကၠီၤန့ၢ်ဝဲဒီးတၢ်သူဒီးတၢ်သၣ်ဒီးတၢ်တံၢ်တၢ်ဘိတၢ်ဒူၣ်တၢ်ပျိၢ်အံၤ ဒီးတၢ်နမၤက့ၤသ့လၢအပိာ်နါဒု တၢ်ဆူးအီၣ်တၢ်ဆါအီၣ်အပိာ်နါဒုသံတိဒီး ပိာ်နါဒုသံ တဘျီညါန့ၣ် ပိာ်နါသံလံ အိၣ်ဝဲနီၢ်တနၢ်ထူတဂၤန့ၣ်ဒီး လဲၤတဘၣ်က့ၤတဘၣ်ဘၣ်နၤဧၢ တၢ်န့ၣ်, ဒီးနမ့ၢ်လဲၤမ့ၢ်တဘၣ်က့ၤမ့ၢ်တဘၣ်ဒီး နဟးဒီးနမၤယၤလဲၣ် မူခိၣ်စူၤမူခိၣ်လီၤ နကၠီၣ်ဖျ့ဃံကၠီၣ်ဃ့ထးလၢာ်ဝဲယၤ, မ့ၢ်တဘျီညါန့ၣ်ဒီး အိၣ်ဝဲဖဲအလ့ပူၤန့ၣ် ကံၣ်ထီၣ်ဃုအီၣ်ဃုအီၣ်ဝံၤ က့ၤအိၣ်ဖဲအလ့ပူၤန့ၣ် ပှၤလၢန့ၣ် မိၤဆိကၠီၤကျၢၤဒိၣ်နၤဧၢ, မိၤဆိကၠီၤကျၢၤဒိၣ်ပှၤလဲၤတုၤဒီးဝဲလၢ နီၢ်တနၢ်ထူအဟံၣ်ဖိတဖျၢၣ်န့ၣ် အိၣ်ဘျီတၢ် ဒီးဃုကွၢ်ဝဲဃဲဃဲဒီး ပှၤပတထံၣ်လၢၤဝဲဒီး ထံၣ်လၢတၢ်မုၣ်တဂၤလၢၤဘၣ်နၤဧၢ ထံၣ်ညါန့ၣ် ပှၤတဘျီညါတထံၣ်လၢတၢ်မုၣ်တဂၤဘၣ်ဘျီဒီး ဝဲတလဲၤထီၣ်လၢပှၤဟံၣ်ပူၤယံၤဘၣ်. ဝဲဟးဃုခးအီၣ်တၢ်ဖိတၢ်လံၤန့ၣ်ဒီး တၢ်အါသီ အါလါနၤဧၢ, တၢ်န့ၣ်ယံာ်ထီၣ် ယံာ်ထီၣ်တဘျီတၢ်ဒီး အါမုၢ်နံၤအါမုၢ်သီတဘျီတၢ် ပလဲၤပထီၣ်ဝဲလၢ လ့ကဖးဒိၣ်တဖျၢၣ်န့ၣ်အခိၣ်န့ၣ်ဒီး ပကံၣ်လီၤဝဲလၢ တြီၤပူၤန့ၣ်နၤ, ပှၤပကံၣ်လီၤဝဲလၢတြီၤပူၤ အိၣ်ဒီးလ့ပူၤတဆူဒီး ပှၤတထံၣ်ညါန့ၣ်ဒီး ဝဲမၤတသ့မၤတဘၣ်ဘၣ် ဝဲလဲၤကွၢ်ထံတၢ်ဖဲလ့ပူၤခိၣ်ထီၣ်န့ၣ်, ဝဲကွၢ်ကွၢ် ဝဲထံၣ်ဝဲလၢနီၢ်တနၢ်ထူနၤ, ပှၤ ထံၣ်ဝဲတဘျးဘျီဒုတၢ်, ထံၣ်က့ၤဝဲအံၤအံၤဒီးတၢ်မုၣ်တဂၤလၢညါအိၣ်လၢန့ၣ်, လီၤမၢ်ပ့ၤဒီး အံၤဟဲအိၣ်ဒီးလၢအံၤ မ့ၢ်ကၢလဲၤကလဲၤလၢအိၣ်ထံၣ်ဧဲ, ဝဲဆိကမိၣ်ထီၣ်ဝဲတၢ်, ဝဲလဲၤနၤ ဝဲလဲၤဝဲလၢ လ့ပူၤန့ၣ်ဘျီဒီး ပလဲၤကိးဝဲဒၣ်န့ၣ်, ကိးထီၣ်ဘျီဒုး ပှၤဒီးလၢနခီတၢ်နီၢ်တနၢ်ထူဒီး လၢပှၤကိးတၢ်တဘျီဝဲပျံၤတၢ်ယဲၢ် ပှၤ ခွါမုၣ်တဲဝဲ ယၤလီၤတဲဝဲ နလိၣ်ဘၣ်ပျံၤဘၣ်ဖုးယၤဘၣ်တဲဝဲ, ယကဲပှၤကညီလီၤတဲဝဲ, ဟဲထီၣ်လၢယအိၣ်အံၤတဲဝဲ, ပှၤထံၣ်ညါန့ၣ်ဒုး နီၢ်တနၢ်ထူကနၣ်ဒီးတၢ်ပှၤကညီဒီးတၢ်တဲတၢ်ပှၤကညီကျိာ်ဒီး, အ့ဟ့ၣ်တလီၤဆီဘၣ်သံဂ့ၤမူဂ့ၤလဲၤထီၣ်ကွၢ်တဘျီ ပှၤထံၣ်ညါနီၢ်တနၢ်ထူတဂၤဒီး ပဟဲထီၣ်ဝဲန့ၣ်သု, ဟဲထီၣ်တဘျီဒုးတၢ်ထံၣ်ညါန့ၣ် ဒီး ကွၢ်ဝဲဒီးပှၤကညီဒီးတၢ်ပှၤပိာ်ခွါတဂၤဒီး အ့ဟ့ၣ်ဒိၣ်တၢ်ဘၣ်ဒုဘၣ်ဒ့ဒီးဒိၣ်ပိာ်ခွါမိၢ်မိၢ်နီၢ်နီၢ်ဒီး ပှၤဒီးကးဝဲခွါဧၢ နကလဲၤဖဲလဲၣ် အါ ကၠီၤကျိၤဒူၣ်တဲအီၤဒ်လဲၣ်, ကၠီၤကျိၤဒူၣ်တဲအီၤ, ယဟးဃုခးအီၣ်တၢ် တဲဝဲ. ယဟးတနံၤတပူၤတနၤတပူၤလီၤ တဲဝဲ, ယမ့ၢ်တထံၣ်တၢ်ဘၣ် ယလဲၤလဲၤလိၤလီၤ တဲဝဲ. ဒီးတမ့ၢ်ဘၣ် တဲဝဲ, ခွါမုၣ်ဧၢ တဲဝဲ, ဘၣ်ယၤလၢညါယထံၣ်နအိၣ်လၢတၢ်လီၢ်လၢအိၣ်ဒီးဟံၣ်ဖိတဖျၢၣ်ဒီး နၤတမ့ၢ်ယၤ တဲဝဲ. တဲဝဲယၤ ဒီးနၤဒီး တဲဝဲ ယဟဲလၢခံဒီး ယတထံၣ်လၢၤနၤအံၤဒီး နဟဲအိၣ်ဒီးလၢယကလဲၤဃီလဲၣ် တဲဝဲ. တဲဝဲတမ့ၢ်ဘၣ် တဲဝဲ, ခွါဧၢ တဲဝဲ, ဝဲယအိၣ်လၢဟံၣ်ဖိတဖျၢၣ်န့ၣ် ယအိၣ်ဒီးယမိၢ်ယပၢ်ဖဲန့ၣ်လီၤ တဲဝဲ, ယမိၢ်ဒီးယပၢ်န့ၣ် တဲဝဲ အဟ့ၣ်မၤဘူၣ်လီၤဝဲယၤမး တဲဝဲ, အဟ့ၣ်မၤဘူၣ်လီၤယၤလၢပိာ်နါအိၣ် တဲဝဲ, ပိာ်နါဟဲက့ၤကိးက့ၤယၤ, ပိာ်နါဟဲက့ၤမူၤတွံၢ်ဝဲယၤန့ၣ် တီဝဲယၤ တဲဝဲ, ယသွံၣ်လီၤပှီၤယူၤဒီတဂၤညါ တဲဝဲ. အဃိန့ၣ်ဒီး တဲဝဲ ပိာ်နါဒုန့ၣ်တအိၣ်လၢၤဘၣ်, ပိာ်နါဒုန့ၣ်သံလံအဃိန့ၣ်, ယလဲၤတဘၣ် ယက့ၤတဘၣ်နီတယိၣ်လီၤ, ယဟးတဘၣ်နီတယိၣ်, ယဘၣ်အိၣ်ဝဲပိာ်နါလီၢ်လီၤ တဲဝဲ. မိၤဆိကၠီၤကျိၤဒိၣ်တဲအီၤဒ်လဲၣ်, တဲဝဲ မ့မ့ၢ်ကန့ၣ် က့ၤပျးက့ၤယခံ, က့ၤအိၣ်က့ၤဒီးယၤ, နကဲလၢပှၤကညီဒီတဂၤန့ၣ် နကအိၣ်လၢပှၢ်မုၢ်သီထိပူၤယါအံၤဒီးတဘၣ်ဘၣ်, က့ၤပျးယခံ က့ၤအိၣ်က့ၤဒီးယၤ, ဒီးတဲဝဲဒီးနမိၢ်ဒီးနပၢ်န့ၣ် တဲဝဲဒီး ဘၣ်မတၤဒုလၢအဟ့ၣ်လီၤနၤလဲၣ်, တဲဝဲ, အဟ့ၣ်လီၤနၤ အသူၣ်တူာ်သးတူာ်ရၤလဲၣ် တဲဝဲ, ဒီးအဖိဒီးတလီၤကိးဝဲဘၣ်မတၤလဲၣ် တဲဝဲ. တဲဝဲသးမိၢ်ဒီးသးပၢ်န့ၣ် တဲဝဲ အကဲဝဲဒၣ်ပှၤသူၣ်ဂ့ၤပှၤသးဝါ, ဖဲပှၤကဃ့တၢ်တမံၤမံၤဟ့ၣ်လီၤခဲလၢာ် မၤဘူၣ်လီၤတၢ် မၤဘူၣ်လၢာ်ဃုာ်ဝဲဒီးယၤန့ၣ် တဲဝဲ. ပှၤမ့မ့ၢ်ယၤဒုးက့ၤပျးယခံ တဲဝဲ, က့ၤအိၣ်က့ၤဒီးယၤ ပှၤဒီးတဘျီညါန့ၣ် တၢ်ဒီးနမၤက့ၤဒ်လဲၣ်, တဘျီညါန့ၣ် ပပျးထီၣ်ဝဲမိၤဆိကၠီၤကျိၤဒိၣ်ခံန့ၣ်သု, နီတနၢ်ထူ, ပျးထီၣ်မိၤဆိကၠီၤကျိၤဒိၣ်ခံတဘျီဒီး ပက့ၤဝဲန့ၣ်သး, ပက့ၤဝဲတထံၣ်န့ၣ် ဒီးတၢ်ဖးယံၤတၢ်ဖးယီၤဒီး ကဘၣ်က့ၤဝဲဖးယံၤဧါသး လိၤလိၤကတုၤလၢဟံၣ် ပက့ၤဝဲဖဲန့ၣ်တသီသီ, တသီသီန့ၣ် ပှၤ တနွံနွံတလါလါအံၤဒီး ပှၤတုၤညီလၢဟံၣ်ယလီၤနၤ, ပှၤမ့ၢ်က့ၤတုၤလၢဟံၣ်တထံၣ်န့ၣ် တဘျီညါန့ၣ်ဒုးတၢ်ဒီး ဒီးပှၤထံၣ်ဧဲ, တဘျီညါပှၤဆိကမိၣ်လၢဟဲက့ၤကၠီၤအီၣ်တၢ်ဖံးတၢ်ညၣ်, ပှၤလဲၤလူၤကွၢ်ဒီး ပှၤလဲၤလူၤကွၢ်အံၤဟ့ဒီးတၢ်တမ့ၢ်လၢဒီး ဝဲတကၠီၤလၢတၢ်ဖံးတၢ်ညၣ်ဝဲ ဟဲက့ၤကၠီၤဝဲလၢတၢ်ပိာ်မုၣ်တဂၤနၤဧၢ, ဒီးတၢ်ပှၤကွၢ်ဒ်အံၤ, ဒီးတၢ်မုၣ်တဂၤဒီးတၢ်ပဒိၣ်တၢ်ဂ့ၤသံဘၣ်သံ ပလီၤအဲၣ်ပလီၤကွံဝဲဆူဘၣ်န့ၣ်ဒီး တၢ်ပညၣ်အိၣ်ဝဲဘီဂီၤဝါဆူဘၣ်န့ၣ် အါပၢ်အံၤ မ့ၢ်တဘျီညါဒုး ပှၤတဲဝဲလၢမိၤဆိတဂၤန့ၣ်ဒီး ဟဲက့ၤကိးဒီးပိာ်မုၣ်တဂၤဒီး ပှၤတဲပှၤတဲယံာ်ယံာ်ဒီးအံၤဟ့နၤ ယံာ်ထီၣ်ယံာ်ထီၣ်ဒီး ပှၤတဲဒီးပှၤလဲၤဟူထီၣ်ဒီးဝဲလၢ နီၢ်တနၢ်ထူတဂၤန့ၣ် အဖုဒီးအဖံနၢ်ကပူၤဒီး အဖံဒီးအဖုနၢ်ဟူတဘျီဒီး အံၤဟ့ၣ်မိၤဆိဟးလၢပှၢ်ပူၤ ဟဲက့ၤကိးလၢပိာ်မုၣ် တၢ်အံၤဒုးမ့ၢ်ဘၣ်ကရီယလံၤမုၣ်အသု တၢ်အံၤ ပှၤတထံၣ်ညါန့ၣ်ဒုး တဲလီၤဝဲသးဒီမါဝၤခံဂၤ လဲၤကွၢ်တထံၣ်ဝဲ မ့ၢ်မိၤဆိဟဲက့ၤကိးသးန့ၣ်ဒုး ဘၣ်ပလံၤမုၣ်လံအသု တဲဝဲ. ပှၤတဘျီညါန့ၣ်တၢ်ဒီး နီၢ်တနၢ်ထူဒီးအဖံဒီးအဖုဒီး ပစံၣ်လီၤပလဲၤကွၢ်ဝဲန့ၣ်သု ပလဲၤဝဲလၢမိၤဆိဟံၣ်န့ၣ်ဒီး ပလဲၤဘျီတၢ် ဒီးတၢ်ကၠီၤလိၣ်ကၠီၤပၤဧဲ ဒီးတၢ်လဲၤဝဲလၢပှၤအိၣ်တထံၣ်ဒ့ ဒီးပှၤသူၣ်ပျံၤပှၤသးဖုးဝဲဒၣ်န့ၣ် လဲၤလၢပှၤအိၣ်ဘျီတၢ် ဒီးပှၤဘူၣ်ထီၣ်ဘါထီၣ်ဝဲန့ၣ် ပှၤတဲအီၤ ကစၢ်ကၠီၤပၤဧၢ မ့ၢ်နဟဲဘၣ်တမံၤမံၤဧါ, နတၢ်လိၣ်အိၣ်တမံၤမံၤဧါ, ပှၤတဲဝဲအီၤဒ်န့ၣ်သု. မ့ၢ်တဘျီညါန့ၣ်တၢ် တမ့ၢ်ဘၣ် တဲဝဲ, ပှၤတဲဝဲဒၣ်လီၤ. မိၤဆိကၠီၤကျၢၤဒိၣ်န့ၣ် အဟဲက့ၤန့ၣ် ကိးဒီးပိာ်မုၣ်တဂၤ ပှၤတဲဝဲ ဒီးမ့ၢ် အဟးလၢပှၢ်ခိၣ်ပှၢ်ပူၤအလဲၤထံၣ်ဒီး ပိာ်မုၣ်ပိာ်မၢၤဒီးမ့ၢ်အမၤသးဒ်လဲၣ် တဲဝဲပိာ်မုၣ်တဂၤန့ၣ်, သးအဲၣ်ဒိးထံၣ်တဘျီ တဲဝဲ, သးကကွၢ်ဘၣ်သးအထံၣ်တဲဝဲ ပှၢ်မ့ၢ်တဘျီညါန့ၣ်ဒီး ပှၤ မိၤဆိတဂၤန့ၣ်ဒီး အမိၢ်ကိးဝဲအီၤန့ၣ် မိၢ်ကိးအီၤဘျီဒီး အမိၢ်တဲ တဲဝဲကစၢ်စီၤပၤကထံၣ်ဘၣ်သး နမါတဂၤန့ၣ် တဲဝဲ, ထံၣ်ညါန့ၣ်ဒီး ဘၣ်ဟဲထီၣ်ဝဲန့ၣ်, ပှၤတဘျီညါန့ၣ် ဟဲထီၣ်လံ ဘျီန့ၣ်ဒီး တၢ်ပတသ့ၣ်ညါဝဲအဖုဧၢ, တသ့ၣ်ညါအဖုအလီၢ်ဒီး ဘူၣ်ထီၣ်ဘါထီၣ်ဝဲစီၤပၤန့ၣ်သု ဒီးတၢ် တဘျီညါန့ၣ်တၢ် အဖုဒီးအဖံကွၢ်နၤဧၢ, အဖုကွၢ်ဘျီဒီးတၢ် ဒီးတၢ်အၢဒီး မဲာ်တူၢ်ကဆိးန့ၣ်ဒီးတၢ် အဖုဆဲးနီၣ်ဂၤဖဲန့ၣ်ဒီးတၢ် အဖုကွၢ်ဝဲတဘျီဒီး ဘၣ်ဝဲအလံၤမုၣ်တီတီဒီးတၢ်န့ၣ် နီၢ်တနၢ်ထူဒီးတၢ် မ့ၢ်တဘျီညါန့ၣ် ဝဲတဲဝဲမိၤဆိန့ၣ် နလဲၤထံၣ်န့ၢ်အီၤဖဲလဲၣ် တဲဝဲ, မိၤဆိကၠီၤကျၢၤဒိၣ်တဲအိၣ်, ယလဲၤန့ၣ်လၢညါန့ၣ် ယထံၣ်အအိၣ်လၢအဟံၣ်ဖိတဖျၢၣ်တဲဝဲ, အိၣ်ဒီးပှၤဟံၣ်ဖိတဖျၢၣ် ယလဲၤယထံၣ်အီၤဖဲန့ၣ်တဲဝဲ လၢခံန့ၣ် ယလဲၤယတထံၣ်လၢၤဘၣ်တဲဝဲ ယလဲၤလၢဃၣ်ဃၢၤဒီးတဲဝဲ ယလဲၤထံၣ်ဒီးလၢဃၣ်ဃၢၤတလိၣ်တဲဝဲ, အဃိန့ၣ် ယကွၢ်လီၤဂာ်လၢပှၤကညီဒီးအဃိန့ၣ် ယဟဲစံးအီၤ, ယဟဲလၢအအိၣ်ဒီးယစံးအီၤဘျီ တဲပျးယတၢ်ဂ့ၢ်တၢ်ကျိၤ, တဲဝဲလၢပိာ်နါ အမိၢ်ဒီးအပၢ်မၤဘူၣ်လီၤလၢပိာ်နါအအိၣ်တဲဝဲ ပိာ်နါက့ၤကိး ဒီးအပိာ်နါဒုန့ၣ် အတၢ်သံတဲဝဲဒီးအိၣ်ဂ့ၤဝဲတဂၤန့ၣ်, ဒီးယလဲၤထံၣ်အီၤဘျီန့ၣ် တဲဝဲဒီး ယမၢဟးက့ၤပျးယခံတဲဝဲ, အဃိန့ၣ်ဒီးဟးက့ၤပျးယခံလီၤတဲဝဲ ပှၤမ့ၢ်တထံၣ်ညါန့ၣ်ဒုး နီၢ်တနၢ်ထူတဂၤန့ၣ် အဖံဒီးအဖုန့ၣ် ပသူၣ်ခုပသးခုထံၣ်ကဘၣ်ဝဲအလံၤမုၣ်ဖိန့ၣ်သု တတၢ် လၢအနီၢ်ဆံးခါန့ၣ်တတၢ် အဲၣ်ဝဲလီၤကစိၤ အဲၣ်ဝဲလီၤကစဲတတၢ် မ့ၢ်ပထံၣ်က့ၤဝဲအလံၤမုၣ်လံ တဘျီညါန့ၣ်ဒုး ပှၤတထံၣ်ညါန့ၣ် ပတဲလီၤဝဲတထံၣ်န့ၣ် လၢမိၤဆိန့ၣ် လဲၤထံၣ်န့ၢ်က့ၤအလံၤမုၣ်တဂၤန့ၣ် ဟဲက့ၤကိးက့ၤအလံၤမုၣ်တဂၤအံၤန့ၣ် ထံၣ်ညါန့ၣ် အဖုဒီးအဖံဒုးကဖျီဝဲအီၤလီၤ ဒီးမိၤဆိတဂၤန့ၣ် ပှၤထံၣ်ညါန့ၣ် ပှၤတဲလီၤဝဲတထံၣ်န့ၣ် မုၢ်နံၤမုၢ်သီန့ၣ်ဒီးတၢ် နွံနံၤနွံနၤမ့ၢ်ပှဲၤဝဲဒုး ကဖျီဝဲအလံၤမုၣ်နီၢ်တနၢ်ထူဒီးမိၤဆိကၠီၤကျၢၤဒူၣ်လီၤ တဘျီညါန့ၣ် ပှၤမ့ၢ်ပှၤတဲလီၤဝဲညါ ပှၤဘိးဘၣ်သ့ၣ်ညါ ပှၤရၤလီၤဒီး တဘျီညါန့ၣ် အဖံဒီးဖုလဲၤတဲလီၤဝဲတထံၣ်န့ၣ်ဒီး မ့ၢ်လဲၤ ကၠီၤတၢ်ကစီၣ်လၢအမိၢ်ဒီးအပၢ်အိၣ်န့ၣ် ဒီးပှၤလဲၤဝဲန့ၣ် အပျဲၢ်မတၤဘၣ်လဲၤတဲဒီး လဲၤအပၢ်လၢနဂီၢ်ဒီးအပၢ်ကွဲးန့ၢ်အဖိခွါဒီးလံာ်တဘ့ၣ်ဒီး ကွဲးန့ၢ်အဖိခွါဒီးလံာ်တဘ့ၣ်ဘျီဒီး ပှၤဘၣ်လဲၤဆှၢဒီးတၢ်တဘျီညါဒီး မၢလီၤပျဲၢ်ဒီးပျဲၢ်ဘၣ်လဲၤဝဲန့ၣ် ပှၤ ကွဲးလီၤဝဲဒ်လဲၣ် တဲဝဲ ဖိခွါဧၢ, နမ့ၢ်ထံၣ်လီၤပၢ်တၢ်ပရၢန့ၣ် ပၢ်ကဖျီနဖိမုၣ်ဟးက့ၤ တဲဝဲ ပှၤမ့ၢ်တဘျီညါန့ၣ်ဒုးတၢ်ဒီး တၢ်နွံနံၤ တၢ်နွံနၤ ပှဲၤထီၣ်လံ ထံၣ်ညါန့ၣ်, ပှၤမ့ၢ်တဘျီညါန့ၣ် စီၤပၤပဖျီဝဲအလံၤမုၣ်နီၢ်တနၢ်ထူန့ၣ်သု ဒီးမိၤဆိကၠီၤကျၢၤဒိၣ်န့ၣ် တထံၣ်ညါန့ၣ်ဒုး စီၤပၤဖျီဝဲအလံၤမုၣ်န့ၣ်ဒီး နီၢ်တနၢ်ထူဒီးအပၢ်ဒီးထံၣ်လီၤတၢ်ပရၢဘျီဒီး ဟးက့ၤဝဲန့ၣ်, အမိၢ်ဒီးအပၢ် ဟးက့ၤလံ, ထံၣ်ညါန့ၣ် ပဟးက့ၤဝဲရီၤရီၤရီၤဒီးတၢ် ဘၣ်ဒီးဘၣ်ဟးက့ၤဖးယံာ်ယံာ် ဟးက့ၤ ဟးက့ၤ ဟးက့ၤဝဲဒၣ်တုၤတဘျီတၢ် ထံၣ်ညါန့ၣ် ဒီးတၢ်လၢန့ၣ်စီၤပၤ တၢ်အဖုန့ၣ်ဒီး ဖျီလံၤမုၣ်လံဒီး ဖျီလံၤမုၣ်လံ ထံၣ်ညါန့ၣ် ပှၤသူၣ်ဖှံပှၤသးညီ ပှၤပှီၢ်ဒၢ ပှၤပှီၢ်မိၢ် ပှၤအူပံလဲၤလိယၤန့ၣ် ပှၤဂဲၤကလံၤပာ်ကဝ့တထံၣ်ညါန့ၣ် ပှၤအီၣ်တၢ်အီတၢ်အါဟါ အမိၢ်ဒီးအပၢ်န့ၣ်ဟးက့ၤလံ, ထံၣ်ညါဟးက့ၤတုၤဘျီဒီး ထံၣ်ဝဲအဖိမုၣ်န့ၣ်, ထံၣ်ဝဲအဖိမုၣ်တၢ်, တဘျီညါန့ၣ်ဒီးတၢ်မၤသ့လၢဝဲလဲၣ်, ထံၣ်က့ၤအဖိမုၣ်လီၤဒီးပှၤသူၣ်ဖှံပှၤသးညီအိၣ်ဝဲလၢပှၢ်ပူၤ အထိၣ်ဝဲတယါန့ၣ်ဒီး မၤတၢ်ဂ့ၤမၤတၢ်ဝါတသီၣ်ဘၣ်တသဲဘၣ် အိၣ်ဝဲဃိကဒိပရိးထုကဖၣ်ဝဲလဲၤလိၤဝဲန့ၣ်, ဟးက့ၤတုၤဝဲလၢန့ၣ် တၢ်သီၣ်ကြ့ကြ့သီၣ်ကြါကြါ ဘူၣ်ဘူၣ်ဘၣ်ဘၣ်ဒီး အဝဲတနီၣ်လၢအမၤတၢ်ဘူၣ်မၤတၢ်ဘါလီၤဒီး တဘျီညါန့ၣ် ဝဲသူၣ်ခုဝဲသးခုဝဲသးဖှံဝဲလၢပှၤကျါန့ၣ်ဒီး ထံၣ်ဘၣ်ကဝဲဒီးအမိၢ်ဒီးအပၢ်, ထံၣ်ကဝဲဒီးအဖိမုၣ် ထံၣ်ကဝဲဒီးအမါမနုၤန့ၣ်, မ့ၢ်တဘျီညါန့ၣ် ပှၤတံၤဃုာ်ဖျီဃုာ် နီၢ်တနၢ်ထူဒီးကၠီၤကျိၤဒိၣ်ဝံၤလံ, တဘျီညါန့ၣ်ဒုး ပှၤအဖုတဲပှၤဝဲအံၤဒုး ယလံၤမုၣ်အံၤ ကဲနီၢ်ပၤမုၣ်, အဝဲအံၤန့ၣ် မိၤဆိဝဲအံၤန့ၣ် ကဘၣ်ထီၣ်က့ၤလၢကၠီၤပၤ, ကဘၣ်ပၢထံအီၣ်ကီၢ်က့ၤလီၤ. တဘျီညါန့ၣ် ပှၤမ့ၢ်လၢနီၢ်တနၢ်ထူအမိၢ်ဒီးအပၢ်န့ၣ်နီၤ, တဘျီညါန့ၣ်ဒုးမၤက့ၤဝဲဒ်လဲၣ်န့ၣ် ဆိကမိၣ်ထီၣ်က့ၤဝဲဃဲးဃဲး, တၢ်ဂ့ၤတၢ်ဝါအံၤန့ၣ် နမၤအီၤန့ၢ်တညီဘၣ် န့ၢ်တသ့ဘၣ်, တၢ်သးပှၢ်ပျိၢ်တကူးလံဒီး ပမၤဝဲလဲၤလိၤဖဲန့ၣ် တၢ်မၤဝဲတန့ၢ်နီတဘျီလၢၤဒီး ပက့ၤတမူဒံးဝဲတသ့ဘျီဒီး နမၤသ့လၢ ဘၣ်ဟးက့ၤအိၣ်ဝဲလၢ အခူပူၤလၢအဝ့ၢ်ပူၤန့ၣ်သု. တဘျီညါန့ၣ် အဖိမုၣ်နီၢ်တနၢ်ထူ ကဲက့ၤဝဲနီၢ်ပၤမုၣ်ဖိန့ၣ် မိၤဆိ မိၤဆိ မိၤဆိကၠီၤကျိၤဒိၣ်ထီၣ်က့ၤလၢကၠီၤပၤ, တဘျီညါန့ၣ် ပၢက့ၤထံအီၣ်က့ၤကီၢ်ဒီးတဘျီညါန့ၣ် မၤက့ၤဝဲဒ်လဲၣ် ပအိၣ်ဝဲမုာ်မုာ်ခုၣ်ခုၣ်, တဘျီညါန့ၣ် ထီၣ်ဖိနီလံၤဘျီဒီး ပကတၢၢ်ဝဲကွံာ် ကျါဆူပှၤန့ၣ်, နီၢ်တနၢ်ထူ ဒီးကၠီၤကျၢၤဒိၣ်ကတၢၢ်လံ, ဖိသ့ၣ်လံၤသ့ၣ်ဧၢ, တၢ်အိၣ်ဆူၣ်အိၣ်ချ့ တၢ်အီၣ်ကုာ်အီပှဲၤ ကလီၤဘၣ်လၢပှၤဒိကနၣ်တၢ်ဖိအလိၤ ကိးဂၤဒဲးတက့ၢ်န့ၣ် မ့ၢ်ဖါတံၢ်တၢ်ဆၢဂ့ၤသုလီၤ. တၢ်ဘျုးဒိၣ်မးလီၤ.